ဂီၤလၢအဂ့ၤ ပုၢ်ဝဲၢ် ဂီၤမီၢ်တကိးနီၤ, တဂီၤညါခီအံၤ ယကလဲၤဒုးဟ့ၣ်န့ၢ် ဒီပုၢ်ဒီဝဲၢ်ဂီၤမီၢ်တကိး ပှၤလၢအဝဲကွၢ်ယ YouTube channel သ့ၣ်တဖၣ်နီၤ, လၢတၢ်လီၢ်လၢဆူၣ်ကဒီးတီၤဒီး တၢ်ယူၤလၢအထီၣ်ပှၤကညီတလီၢ်လီၢ်တလီၢ်လီၢ်, ဒီးပှၤဘၣ်အူဝဲ ပှၤဘၣ်ပြိဝဲဒီးထံ အအိၣ်တၢ်လီၢ်ဝဲန့ၣ်နီၤ, အမၤသးဒ်လဲၣ် အတၢ်လီၢ်ဒ်လဲၣ်, ယကလဲၤဒုးန့ၢ်နၤလၢအအိၣ်လၢလၢဖးဒိၣ်ခးလၢ်န့ၣ် ခဲအံၤန့ၣ် ယဟဲ ယတကိးနလဲၤဘၣ်စၢၤလၢမဲာ်ညါလံ, တဂၤ စဲးကဲးတခိၣ် ယမ့ၢ်လဲၤတဂၤဒီး ယဖိခွါဒီးယလဲၤတဘူၣ်ဘၣ်, နာ်က့စီၤဘီဘိန့ၣ် အဲၣ်ဒိးလဲၤဝဲ ယတပျံၤတၢ်တဂ့ၤအီၤ, နမ့ၢ်ပျံၤတၢ်ဒီး ဝဲန့ၣ်တဘၣ်ဃးယၤဘၣ်ဒီး အဆဲးက့ၣ်သီနၤဘၣ်သးပီၢ်ယခံ လဲၤကွၢ်တဝၢ်နီၤ တၢ်လီၢ်တၢ်ကျဲလၢ ပှၢ်ပူၤ ဘၣ်ဆၣ်သနာ်က့ခဲအံၤန့ၣ် ကဲက့ၤဝဲ အိၣ်ဒံးပှၢ်ပူၤဒၣ်တၢ်ဒ်လီၤ ပှၤတမၤ ပှၤတဖဲးအီၣ်သံၣ်ဖဲးအီၣ်ဃုာ်ဖဲးဘုခ့ကျီဘၣ်, မ့မ့ၢ်လၢခိၣ်ဃၢၤန့ၣ်ဒုး ပှၤဖဲးလဲၤကၠီလံ ဂီၤမီၢ်တကိးဒီပုၢ်ဒီဝဲၢ်နီၤ, ဘၣ်ဆၣ်တၢ်တလိၣ်န့ၣ် မ့ၢ်တၢ်လီၢ်တလိၣ်လၢပှၤယီၣ်ဘၣ်ပာ်ကဲဒံးဝဲဒံး ပှၤပျံၤဝဲဒံး, အဃိသတးန့ၣ် ပှၤယူၤယီၣ်ဝဲဒံးမး, ယဆိကမိၣ်လၢအတအိၣ်လၢၤဘၣ် မ့ၢ်အိၣ်န့ၣ် ကဘၣ်ထီၣ်ပှၤကညီဒံး ဘၣ်ဆၣ်နာ်က့ကလဲၤဒုးကွၢ်ဂီၤမီၢ်တကိးလၢအတၢ်လီၢ်တၢ်ကျဲ, ဒီးပကဆ့ၣ်နီၤတဲတကိးအဂ့ၢ်အကျိၤဖဲလၢခးလၢ်တစဲးဖိ, ပပျံၤအီၤတသ့ ဘၣ်မနုၤလဲၣ်ဝဲဒၣ်အံၤ လီၤတဲာ်ဘၣ်ပတၢ်စိတၢ်ကမီၤန့ၣ် အဝဲနၢၤအဝဲသ့ၣ်ဒံးမး, ပစိကမီၤနၢၤဝဲသ့ၣ်ဒံးဒီးခဲအံၤန့ၣ် မၤသးအတၢ်သီၣ်တၢ်သဲတအိၣ်လၢၤဘၣ်နီၤ လၢပူၤကွံာ်န့ၣ် အဝဲဂဲၤပှၤကညီတလီၢ်လီၢ်လီၤနီၤ, ဂဲၤပှၤကညီတမ့ၢ်လီၢ်လ့ပှၤကညီဘၣ် အဝဲန့ၣ်ထီၣ်ဒၢးပှၤကညီ ယိယိတမံၤလီၤ. ကလဲၤတဲပျးနၤအဂ့ၢ်အကျိၤလၢအအိၣ်တၢ်လီၢ်န့ၣ်လီၤ ဒီပုၢ်ဒီဝဲၢ်နီၤ ယပျံၤတၢ်န့ၣ် ယပျံၤတၢ်က့ၤ မ့မ့ၢ်မုၢ်ဆါခါ ဒီးတကိးအါဂၤယဲန့ၣ် ယတပျံၤဘၣ်. OK လဲၤကွၢ်တကိး ကဲ ဂီၤမီၢ်တကိး ပဟဲပာ်လီၤစဲးကဲးလီၤ ပကဘၣ်လဲၤကလၢခီၣ်မးနီၤ, ပကဘၣ်ထီၣ်လၢထံဘီကနူၤထံဘီကျိၤ ကဆူးပူၤန့ၣ်ဒီး လၢဖးဒိၣ်တဖျၢၣ်န့ၣ် အခးလၢ်နီၤ, ပကမိၣ်လၢ ပဟဲအါဂၤယဲဒ်ယတပျံၤက့ၤဘၣ်ယဲ, ပကဘၣ်လဲၤဃီၤလၢသ့ၣ်ဖးဒိၣ်ကျါလၢန့ၣ် လၢပှၤထံဘီကီၢ် သနာ်က့န့ၣ် သီၣ်ဘၣ်ယၤလၢတၢ်ဖိသးပှၢ်တဂၤအံၤခီ လၢအတအိၣ်လၢၤဘၣ်ခါအံၤနီၤ, အဝဲမၤတၢ်လီၢ်တၢ်ကျဲဖဲအံၤဒီး အဝဲ ဖဲန့ၣ်တၢ်စူၢ်တၢ်နာ်န့ၣ် ပတဲယၤလဲၤဆူၣ်ယံၤနီၤ, ဒီးတၢ်မၤဟူးအတဘူးက့ဘၣ်, လၢညါန့ၣ် ကံတလီၢ်ပှၤမၤတဘူၣ်နီတဂၤဘၣ်နီၤ, ခဲအံၤ ကဲထီၣ်က့ၤစ့ၢ်က့ၤဘုခ့ကျိးယဲနီၤ, ဟဲဒုးန့ၢ်ဒီပုၢ်ဒီဝဲၢ်အံၤ ဖးလဲၢ်ညါ ပကဘၣ်လဲၤဃီၤဖဲထံဘီကီၢ်န့ၣ်, အဒုးမ့ၢ်တၢ်ကပျီတပျီပသ့ၣ်ညါဘၣ်, ကါဟဲတခိၣ်, ကဲကျဲက့ၤ ပဟဲဃီၤလံနီၤ, ကါတခိၣ်တလၢာ်ဃီၤလံ ပဟဲဃီၤလံ, ဘၣ်တဲဒူ, ဒူလၢအ့ၣ်လီၤဒုးအ့ၣ်ခီၣ်လၢနၤ တမ့ၢ်ဆါ, ယဒိးဘၣ်ခီၣ်ဖံးဖျီၣ်လၢဒီး ဟဲဒၣ်တဘျုးဂၤညါဒီးယဖိခွါဒုးယၤနီၤ, ဒီးဝဲဒၣ်လၢန့ၣ်ခံဂၤ, စီၤကျိၣ်, စီၤကျိၣ်ဃီဒီးယကမၢဒိန့ၢ်ပတၢ်ဂီၤမးနီၤ, အဝဲန့ၣ်ကဲပှၤကညီလၢပျံၤတၢ်သ့ဒီး, ယတၢ်, နမ့ၢ်ကဲဒီးကဲတကဲဘၣ်ဒီး, တလိၣ်ဟဲဘၣ် ဘၣ်ဆၣ်ဝဲတၢ်ကိၢ်ညါတက့ၢ် နအိၣ်တဆူၣ်ဘၣ်န့ၣ်နီၤ. ဟဲလံနီၤ, လၢတဖျၢၣ်န့ၣ် တၢ်ပျီတပျီသ့ၣ်ညါဘၣ် ပကလဲၤထီၣ်ဒုးကွၢ်ဘၣ်ဒီပုၢ်ဒီဝဲၢ်တစဲးဖိနီၤ. အဝဲ ကၠီကၠီဘီခိၣ်မးလဲၤဖျီၣ်, ဘီခိၣ်တၢ်လီၢ်ခံဧါ, ခိးသးကိးဂၤဒဲးသၢ ခဲနီၤ ဟဲတုၤလံနီၤ, တၢ်ယုၢ်ဝ့ၢ်ပူၤအအိၣ်တၢ်လီၢ်ဝဲ အိၣ်လၢအီခၣ်ဖီလာ် ပကိးလၢလၢအီခၣ်နီၤ, လၢအီခၣ်တဖျၢၣ်အံၤန့ၣ် မူခိၣ်စူၤန့ၣ်အိၣ်သူမူနီၤ, ဟဲမံသ့တ့ၢ်ထီၣ်ဒီးလီၢ်မံလီၢ်ဒါနီၤ, ဟဲဒုးကွၢ်ဂုာ်ဒီပုၢ်ဒီဝဲၢ်နီၤ, ဖီလာ်သူ မူခိၣ်စူၤတကၠီၣ်ဘၣ်. အိၣ်ဒီးပာ်ခူၣ်တၢ်လီၢ်လီၤမး, ဒ့ကျိၣ်ဘၣ်မနီၤနၤ, ပကဲယၤလၢန့ၣ် ပှၤခူၣ်လီၤခီ, ခူၣ်လီၤခီ, ဘၣ်ဒီးတၢ်တဒုန့ၣ် ယဆိကမိၣ်လၢကဟဲအိၣ်ခိးလီၤခီတဘ့ၣ်, တုၤလၢပှၤဟဲခူၣ်ထီၣ်တၢ်န့ၣ်န့ၣ် အဝဲလူၤထီၣ်ဒၢးက့ၤဝဲညီတလံ, အဝဲ အန့ဆၢလၢ အမၤသီၣ်ကလုၢ်န့ၣ် ပံတုၤပံတုၤပံတုၤ, မ့ၢ်ကိးထီၣ်ပံတုၤပံတုၤဘျီန့ၣ် ကဘၣ်ဒၢးပှၤညီတဂၤလီၤ. နအိၣ်ဖးယံၤန့ၣ် ကိးလၢကျဲလူၢ်ဝါပၤန့ၣ် အဝဲသီလီၤ. မ့ၢ်သီဘျီန့ၣ် ကဘၣ်ထီၣ်ဒၢးပှၤညီဃ့အီၣ်ဆၣ် ပဘၣ်ပြိက့ၤဒီးထံ ဘၣ်တဘျီဘျီနီၤ အဝဲတဲဝဲမ့ၢ်ပှၤဟံးသးတၢ်လုၢ်ဒိၣ်ပှ့ၤဒိၣ် အဝဲမံၤဒိၣ်မး ပကိးတၢ်ယူၢ်ဝ့ၢ်ပူၤ နီၤ ပကကိးမးတၢ်ယူၢ်လၢအီခါသ့ၣ်အသ့ခဲလၢာ်လီၤ. တမံၤတမံၤန့ၣ် ဆိနကပျံၤယၤဒီး ယဖိခွါမ့ၢ်ဘၣ်ဟဲပီၢ်ယခံနီၤ, ယတဲအီၤနဟဲတဂၤတမုာ်ယဘၣ်နီၤ တၢ်ဝဲ, ပှၢ်နကိးကွၢ်အလီၢ်အကျဲ, ဖးန့ၣ်လီၤ ယတၢ်လီၢ်တၢ်ကျဲ, မ့ၢ်သီကျိၣ်န့ၣ် ဒ်သိးယတဲန့ၣ် ဟဲကျီဘီၣ်ဒီးအမါတၢ်တသ့ၣ်ညါပျံၤဝဲဒီး ဟဲကျီဝဲဘီၣ်တ့ၢ်ဒီးအမါခံဂၤန့ၣ်, အလၢတနံၤညါခီ အဝဲကဒိးန့ၢ်ပတၢ်ဂီၤမးနီၤ, ပက ဆ့ၣ်နီၤဖဲအံၤဒီး ပကတဲသကိးအဂ့ၢ်အကျိၤ, ဘၣ်မနုၤလဲၣ် ဝဲဒၣ်ဒ်သိးပတဲန့ၣ် ပတပျံၤအီၤဘၣ်နီၤ, ပတပျံၤအီၤဘၣ်ဒီး ယဆိကမိၣ်လၢဝဲ မ့ၢ်အိၣ်နာ်က့ဒီး ကသ့ၣ်ညါဝဲ, နီၢ်ပှၤတနီၤတမၤကြီတၢ်ကဲဘၣ်နီၤ, ယမၤတၢ်ကဲပှၤတဲယၤလၢယပျုၢ်, ဟးတဲဖျါထီၣ်တၢ်ဝံတၢ်နါအဂ့ၢ်အကျိၤ ပှၤတဲယၤလၢ ခါရံပၢ်ဒီးတကိးဒူၣ်ဒုးပျုၢ်လံ, ကၠီဒံၣ်နီၢ်တကိးဒူၣ်, တၢ်လီၢ်လၢပှၤတဂဲၤဃုဘၣ်ဝဲတၢ်မၤဝဲတဝဲဒၣ်, အတၢ်ဟဲဝဲ, တၢ်တထီၣ်ဒၢးဘၣ်မနုၤလဲၣ်တဝဲ, ယတဲထီၣ်ဒၢးပှၤဘၣ်, ဒီးပဟဲတဲဖျါထီၣ်ဂ့ၢ်ကျိၤဒ်သိးလၢပှၤ ကါခိၣ်ကါဃၢၤကသ့ၣ်ညါဝဲ, က့မးနီၤ, မ့ၢ်ယဖိခွါမးတပျံၤဘၣ်န့ၣ်, မ့ၢ်က့ၤကီၢ် ကၢဃါတံၢ်အီၤဖဲက့ၤဆိပျၢ်မး, ပက ပတဲယၤလၢပက ဟဲဃဲၣ်လီၤက့ၤအီၤ, OK နီၤ, လဲၤကနၣ်ဒီးကွၢ် တၢ်ယူၢ်ဝ့ၢ်ပူၤတဒုအဂ့ၢ်အကျိၤတစဲးဖိနီၤ. ခဲဂိၤမီၢ်တကိးကဟဲတုၤလံနီၤ, တၢ်လီၢ်တလီၢ်အံၤ ဝ့ၢ်ပူၤပကိးဝဲလၢပကိးဝ့ၢ်ပူၤန့ၣ် မံၤဒိၣ်တပှၢ်လီၤနီၤ, ဒီးလီၤဆီလၢဖဲပဆ့ၣ်နီၤခါလါတဖျၢၣ် ပကိးလၢအီခါတဖျၢၣ်အံၤ, ဒ်သိးယတဲန့ၣ် အမံၤဟူသၣ်ဖျါဒိၣ်မးဒီး တၢ်ယူၢ်အိၣ်ဖံးတဒုလၢ အဒူကတၢၢ်ဒီးထီၣ်ပှၤညီတလီၢ်လီၢ်န့ၣ်, ယကသံကွၢ်ကွၢ် ယကၠီကၠီဘီန့ၣ် အဝဲအိၣ်တီၤဖျါဒ့ပှၤလၢခံလၢပျၢၤယလီၤနီၤ, အိၣ်လၢခံလၢပျၢၤ ဟဲက့ၤအိၣ်ဖးယံာ်လံ, ဒီး နနၢ်ဟူတဘျီဘျီက့ဧါလၢတၢ်ဂ့ၢ်တၢ်ကျိၤဘၣ်ဃးတၢ်ယူၢ်ဝ့ၢ်ပူၤတဒုအဂ့ၢ်န့ၣ် နၢ်ဟူဝဲ, အိၣ်ထီၣ်ပှၤလီၢ်လီၤမုၢ်, ပအိၣ်ဖဲန့ၣ်ဒီး ဘၣ်ဘျီလဲၤထီၣ်ပမိၢ်ပှၢ်မ့ၢ်ဧါ, ပစးကီၢ်ဒီးဝဲဒီး, နအိၣ်ဖဲလဲၣ်, နမ့ၢ်တဂၤလဲၣ်, ယၤအံၤအိၣ်ဖဲအဝဲအံၤ လၢအီခါဖဲလါအံၤ, တဲပျးယန့ၣ်, နလဲၤနီၣ်ထီၣ်ဖုဘၣ်အိၣ်တဘျီကထီၣ်နမၤထံမၤ ယနီၣ်ဘူၣ်ဝဲ, ယပျံၤတၢ်ဒိၣ်မးယဝဲ, ယပျံၤတၢ်ဟီၣ်ခိၣ်န့ၣ် ယနီၣ်တဘူၣ်ဘၣ် တၢ်မ့ၢ်ထီၣ်ပှၤညီလီၢ်လီၤ ယနၢ်ဟူလီၢ်လီၤလီၤ, တၢ်မ့ၢ်သးပမ့ၢ်စးကီၢ်ဒီး အိၣ်ဖဲလၢအီခါဖဲလါအံၤ, ခီဖျိလၢပဟဲအါဂၤကဲအဃိသတးန့ၣ် ပဟဲဂၤတမုာ်ကဲဘၣ်နီၤ တၢ်လီၢ်ကဲမျိုးန့ၣ်, ဘၣ်သ့ၣ်သ့ၣ်တၢ်အါဂၤမျိုးန့ၣ် တၢ်ပျံၤဘၣ်က့နီၤ ဒီပုၢ်ဒီဝဲၢ်နီၤ မ့မ့ၢ်တဂၤဒီး ပတမၤကြီကြီက့ဘၣ်နီၤ, အဃိသတးန့ၣ် အဂ့ၢ်အကျိၤန့ၣ် ဘၣ်ဃးလၢတၢ်ယူၢ်တဒုအဂ့ၢ်အကျိၤန့ၣ် ဟဲဝဲသးခီၣ်ထံးကအံၤ, တၢ်လီၢ်တလီၢ်အံၤ, ကဲတၢ်ပၢၤခိၣ်လၢညါပှၤကညီလၢဒီပုၢ်ဝဲၢ်လၢကျဲခံတပၤန့ၣ် ဟဲတိၢ်ထီၣ်အစံၣ်ပှ့ၤအစံၣ်, မၤအစံၣ် ဘၣ်ဆၣ်သနာ်က့လၢခံန့ၣ်, ကဲထီၣ်တၢ်သံတၢ်ဆါက့ ကဲထီၣ်တၢ်ထီၣ်ပှၤညီတလီၢ်လီၢ်အဃိသတးန့ၣ်, တနီၤနီၤန့ၣ် ဘိးပှၤကီၢ်နီၣ်ဆိဒံးနီၤ ပှၤကိးတဆဲးဘျီဒီးပှၤသံ, ပှၤသံဘျီဒီး အဝဲတနီၣ်တစံၣ်လီၤဘၣ်မး တဲလီၤသးလၢပှၤ အဝဲအဲၣ်ဒိးအီၣ်ပှၤသွံၣ်ပှၤထံယါန့ၣ်, ဘၣ်ဆၣ်လၢခံတၢ်အိၣ်ဖှိၣ်သးပှၢ်တဂၤအံၤန့ၣ် ပှ့ၤက့ၤဝဲန့ၣ် အဝဲမၤဝဲတဘူၣ်ဘၣ်ဒီး အဘျၢက့ၤထံ, တၢ်စူၢ်တၢ်နာ်ထူၣ်မးနီၤ ဟးစံၣ်တဲၤတဲလီၤတၢ်, ဟးမုာ်သးမၤကလီ ဟးဆဲးန့ၢ်ဒီးပှၤကသံၣ်ကသီဒီးအဝဲ ဒုၣ်ဒီးတၢ်အီၣ်က့ၤလၢခံန့ၣ် အလီၤဂာ်ဘၣ်ယၤနီၤ တဲဝဲဒၣ်လၢသးနီၣ်ထီၣ်ကွံာ်ဝံၤလံ တၢ်တအိၣ်လၢၤဘၣ်, ဘၣ်ဆၣ်သနာ်က့လၢခံန့ၣ် အမံၤထီၣ်သၣ်ထီၣ်ကဒီးတထံၣ်တထံၣ်လၢအမၤဒၢၣ်ပှၤညီ ပူၤဘျီပူၤဘျီဒံး, ယဆိကမိၣ်လၢ ယတဲအီၤဖါတံၢ် နနီၣ်ကွံာ်လၢလီၤ လၢအအိၣ်မူဒံးခါမး, သးနဲၣ်ကျဲလၢဖှ့ကၠိခိၣ်န့ၣ်, မ့ၢ်တၢ်က့ၤတုၤတတုၤသ့ၣ်ညါဘၣ် စးထီၣ်ဖဲန့ၣ်န့ၣ် သးဟဲမၤထံဘီကီၢ်န့ၣ် တဘၣ်တၢ်နီတမံၤလၢၤဘၣ် လၢညါန့ၣ် တၢ်ဂဲၤသးမးမးယလီၤ နထီၣ်သးတဘူၣ်ဘၣ်, တၢ်ဝဲန့ၣ် သးကဲသရၣ်လၢအနီၣ်ထီၣ်ကွံာ်တၢ်တဂၤယဲလၢညါန့ၣ်, သးဂဲၤလီၤတၢ် သးနီၣ်ထီၣ်ကွံာ်တၢ် သးအူဝံတရဲမၤခးအဃိသတးန့ၣ် တၢ်မၤသးတဘူၣ်ဘၣ် ဘၣ်ဆၣ်သနာ်က့ သးဘၣ်ယိၣ်လၢတၢ်ကဂဲၤသးဖိသးလံၤအဃိသတးန့ၣ် သးဘျၢက့ၤညီထံ သးဖးက့ၤလံာ်စီဆှံ လၢတဖျၢၣ်ဖးလါန့ၣ် သးဟဲပာ်ဒီးလံာ်စီဆှံတဝဲ, သးဟီထီၣ်ကွံာ် သးဆိကမိၣ်စံၣ်မ့ၢ်တစံၣ်လဲၣ် သးဘိၣ်ဒီးလံာ်စီဆှံန့ၣ် သးဟဲပာ်ဖဲလၢကဆူးပူၤလၢဖးလါဖဲမး, ဒီးလၢခံဒီးသးတနၢ်ဟူဒီးတၢ်နီတမံၤစ့ၢ်ကီးဘၣ်. အဃိန့ၣ် မ့ၢ်တၢ်တခါလၢပဟဲတဲဒီးက့ၤအဂ့ၢ်အကျိၤတစဲးဖိ ဘၣ်ဃးလၢတၢ်ယူၢ်လၢအီခၣ်အဖီလာ်န့ၣ်လီၤ. နဲဒၣ်နပျံၤယၤဖိဧါ? ပျံၤဘၣ်. နဲယၤ, နၤန့ၣ်ပှၤလံတက့ၢ်ယမး မ့ၢ်ယၤ, နတပျံၤဘၣ်နီၤ, လီၤတံၢ်ဧါ. န့ၣ် မၤလိကွဲယဖိခွါသးလီၤ. ကဲ ဒီပုၢ်ဝဲၢ် ပတဲဘၣ်ဃးတၢ်ယူၢ်ဃိးဖိကျိ တၢ်ယူၢ်ဝ့ၢ်ပူၤအဂ့ၢ်ကျိၤန့ၣ် တဲတဲန့ၣ် တၢ်ယူၢ်အိၣ်ဒံးတဒုဒံး တၢ်လၢအိၣ်ခံဒု အိၣ်ထံထၣ်တဒု ထံခံတဒု, အဝဲတဒုန့ၣ် လၢဝ့ၢ်လီၤသုးခံ လၢထံကျိတဘိ ဝ့ၢ်လီၤသုးခံန့ၣ် သ့ၣ်ညါမ့ၢ်ဧါဒီး အဝဲဒၣ် အမံၤဒိၣ်ယဲနီၤ, ဘၣ်ဆၣ်မ့ၢ်အလိၣ်ဒ်လဲၣ်န့ၣ် အလိၣ်ကလဲၣ်န့ၣ် ပှၤနၢၤအီၤတခီဧါန့ၣ် နာ်က့ မ့ၢ်အအိၣ်ဃိဒိကလးကစၢ်ကျီၢ်တခီဧါဒီး ပတဲတဘၣ်ဘၣ်, တနၢ်ဟူလၢမၤပျ့ၤမၤဘှီပှၤကညီနီတဂၤယ့ၢ်ဘၣ် ထီၣ်ဒၢးပှၤကညီဒီးတအိၣ်လၢၤယ့ၢ်ဘၣ်, ဘၣ်ဆၣ်သနာ်က့ အချုးပှၤကညီန့ၣ် အါတက့ၢ်လၢ ဒ်သိးယတဲန့ၣ် ပှၤမူၤသုးမူၤမ့ၤဒီး ပှၤမုၣ်ပှၢ်ဖိဆံးန့ၣ် အဂဲၤဝဲမုၢ်ကတၢၢ်လီၤ, ထီၣ်ဝဲမုၢ်ကတၢၢ်ဒီး အီၣ်ဝဲမုၢ်ကတၢၢ်ယဲ, ဒီးအိၣ်ဒံးတခါ တၢ်ယူၢ်ဝါနါ တၢ်မ့ၢ်ယလဲၤ ယလဲၤတမုာ်ဘၣ်သိးအါ, လၢထံခံလၢထံတီၤဖျါကျိတဘိဃီ လီၤဆဲးလၢခံတူၢ်လုၢ်ဘိန့ၣ်, တၢ်ယူၢ်ဝါနါတဒုန့ၣ် မ့ၢ်ထီၣ်ပှၤကညီန့ၣ် ဝါနါယဲလီၤ ပှၤစးတၢ်တတဲဆၢဘၣ်, ဝါနါယဲလီၤဒီးဃ့အီၣ်ဆၣ်, အဝဲန့ၣ် ပှၤသံကွၢ်န့ၣ် အိၣ်ဖဲလဲၣ် ပှၤပြိဒီးထံန့ၣ်, တစံၣ်လီၤဘၣ် သးအိၣ်လၢတလိၤတိအဖီ, ဖီတလိၤတိ ဖးဖီဒိၣ်မးနီၤ, ဖီအီလါ, အိၣ်လၢဖီအီလါကိပူၤန့ၣ် ယအိၣ်ဒံးယကျီၢ်ယကျါဒီး ပှၤလဲၤမၤဆူယၤဒီး ယထီၣ်ဝဲပှၤကညီန့ၣ်ဒီး ပှၤဘၣ်ဟ့ၣ်အီၣ်ဝဲယဆၣ်န့ၣ်, ပှၤဘၣ်မၤအီၤဒ်န့ၣ်နီၤ, ပှၤဘၣ်နီၢ်စံၣ်လီၤကွံာ်အီၤ တဘျုးဘျီယဲ, အဝဲန့ၣ် တၢ်ယူၢ်ခံဒုသၢဒု အဆၢဆီလီၤသးဒ်သိးလၢဆီခီၣ်န့ၣ် ဒီပုၢ်ဝဲၢ်နီၤ, အအိၣ်တၢ်န့ၣ်ဒ်သိးလၢဆီခီၣ်သၢဖျၢၣ်န့ၣ်, ယဆိကမိၣ်သးလၢအပူၤကွံာ်ဒုး တၢ်မၤနၢၤမၤဃၣ်အီၤ အဝဲဘၣ်ဟဲလီၤ အစိတၢ်ဒုးလၢမူခိၣ်န့ၣ်, အဝဲန့ၣ် စးတးပျဲၢ်ခဲလၢာ်လီၤ ဟဲလီၤဒီးကအိၣ်ဝဲလၢလၢခီၣ်ထံးလ့ခီၣ်ထံး တၢ်ဖးဖီတနီၤ ထံနါထံခံသ့ၣ်ခီၣ်ထံး, ပဝဲပတဲလိၤလိၤလီၤ တမ့ၢ်လၢပဆီၣ်တံၢ်မၤနၢၤအီၤဘၣ်, နာ်က့ ပတပျံၤအီၤက့ဘၣ်, ပမ့ၢ်ပျံၤအီၤပတဟဲဘၣ်နီၤ ပတဲလိၤလိၤလီၤအံၤ, ဟဲဆ့ၣ်နီၤဖဲအဖီလာ်အံၤ, ပမ့ၢ်ပျံၤအီၤန့ၣ် တၢ်ယိၤဝါခိၣ်ဝါနၢ်တဒုန့ၣ် အဝဲဟဲထီၣ်ဘၣ်န့ၣ် တဲဖါတံၢ်ဖဲလဲၣ်ဂၤလဲၣ် အမၤဝဲဒီး မတၤဒ်လဲၣ် အတၢ်ဖုကသွါန့ၣ်, ဖါတံၢ်ဂၤန့ၣ် ဖါတံၢ်ဂၤန့ၣ် တအိၣ်လၢၤဘၣ်ဟဲ, တအိၣ်လၢၤဘၣ်, တအိၣ်လၢၤဘၣ်, ဖါတံၢ်ဂၤန့ၣ် မ့ၢ်ကလၢမ့ၢ်နတဲပျးဝဲဒ်မး, ဖါတံၢ်တဂၤန့ၣ် ဖါတံၢ်ပကိးလၢဖါတံၢ်ဖါတကုာ်ဖုန့ၣ်, ဖါတကုာ်ဖုတဂၤဒီးဖါတံၢ် အဝဲဒၣ် နပၢ်ခဲကၢၤန့ၣ် မၤဝဲသ့က့ၤနီၤ, ဖါတံၢ်မီၤထိဝဲနီၤ, ဖဲန့ၣ်အစိၤခါန့ၣ် မ့ၢ်တၢ်ယူၢ်တဒုအဂ့ၢ်ကျိၤ, ဒုးဃီတၢ်ယူၢ်ဝါနါတဒုအဂ့ၢ်န့ၣ် မ့ၢ်န့ၣ် မၤဟူဘၣ်ဘျီယၤဒီး ယနၢ်ဟူဘၣ်ဝဲ, ယနၢ်ဟူဘၣ်ယဲလဲၣ် ယဝဲန့ၣ် ယလဲၤထီၣ်အိၣ်တဘျီလၢထံခံန့ၣ်, ယလဲၤထီၣ်ယလဲၤပဲတီၤ ပှၤကွဲပဲပျိၢ်ပှၤခးန့ၣ် ပဲတီၤန့ၣ် ယလဲၤထီၣ်ကၠီ ယလဲၤထီၣ်လၢထံခံန့ၣ်ဒီး တၢ်ဟးသီၣ်ဒီးလၢအဝဲဝၣ်ကျါန့ၣ် ဟးသီၣ်တၢ် ဟး ဟး ဃ့ၢ် မတၤဒုးဟးသီၣ်လဲၣ်, ခီလဲၤဖးလဲၢ်ညါမ့ၢ် မ့ၢ်ပှၤညီဝဲလဲၣ်တၢ်အံၤ, ဘၣ်ဆၣ်ဒီးယပျံၤဖဲမ့ၢ်န့ၣ်တက့ၢ်ဘၣ် တၢ်မ့ၢ်သးအဂ့ၤဒိၣ်လၢအိၣ်လဲၤပဲတီၤလၢခိၣ်ပဲတီၤမ့ၢ်ဝဲယကလၤဟးဖဲန့ၣ်ဘၣ်နီၤ, လီၤညါန့ၣ် ပှၤယမၤဘူးတဘူၣ်တဝါ, တဘူၣ်ဝဲဒီးန့ၣ် ယဟဲက့ၤလီၤလီၤ ယဟဲက့ၤလီၤသွါလီၤ, ပှၤပဲတီၤမ့ၢ်ဝဲယကလၤဟးနီၤ တၢ်ဘျီညါန့ၣ် ဖဲန့ၣ် ပတဲတၢ်ယူၢ်ဒ်သိးလၢဝ့ၢ်လီၤသုးခံတဒုန့ၣ် ကဲတၢ်ယူၢ်တူၢ်ကီၢ်မး ဒၢးပှၤကညီတဘျီဘျီပှၤထံၣ်အီၤန့ၣ် အဝဲ ပှၤကညီတဂၤလၢဒၢးဝဲန့ၣ် ထီၣ်ဒၢးဝဲဘျီန့ၣ် ပှၤတဂၤန့ၣ်ဟးန့ၣ် ခိၣ်သၣ်ဃံတအိၣ်ဘၣ်, ဘၣ်ဆၣ်တုၤလၢပှၤအူအီၤဒီးတၢ်အူပှၤပြိအီၤစံၣ်လီၤဘျီန့ၣ် ပှၤတဂၤဒီးပှၤတဂၤဝဲန့ၣ် အကန့ၣ်မး, နလဲၤသးဂ့ၢ်ကျိၤဒုး ကလဲၤဒုး ပတသ့ၣ်ညါဘၣ်နီၤ, ဘၣ်ဆၣ်တုၤလၢက့ၤတုၤလၢဟံၣ်မး ပတတဲဂ့ၢ်ဘၣ် က့ၤတုၤလၢဟံၣ်မးန့ၣ် အဝဲ ယကၠီကၠီဘီခိၣ်တဂၤ ကတဲတၢ်အူဘၣ်ဃးလၢအူသံကွံာ်အီၤ မ့ၢ်ဧါ, အူသံကွံာ်အီၤ အူမံဧါ အူလၢမၤဟူးစုမၤဟူးခီၣ်တန့ၢ်ဘၣ်န့ၣ် ဒီပုၢ်ဝဲၢ်အဝဲန့ၣ် အဝဲတမ့ၢ်ပှၤယူၤထံဘါယွၤဒံးဘၣ်ယၤဘၣ်ဒီး တၢ်ဂ့ၢ်တၢ်ကျိၤယဲတဘျီဘျီဒီး ကသူအီၤဝဲလၢတၢ်သးကညီၤတဘျီဘျီဒီး တၢ်ဝံတၢ်နါမ့ၢ်ဆူၣ်ဒီး ကဘၣ်သူဝဲလၢတၢ်အဆူၣ်ယံၤနီၤ, နသူလၢတၢ်ကပုာ်လုးလုးမၤဘၣ်ဘၣ်, အဝဲဒၣ်အဝဲတဂၤလဲၤနီၣ်ထီၣ်ကွံာ်တၢ်ယူၢ် လဲၤနီၣ်ထီၣ်ကွံာ်တၢ်ယူၢ်ဒီး ကဲပှၤခရံာ်ဖိပှၤယူၤထံဘါယွၤယဲ, ဒီးပှၤတဲလဲၤကိးဝဲသရၣ်ဂၤန့ၣ် ဒီးဝဲပှၤလဲၤကိးန့ၣ် လဲၤကိးလီၤတၢ်ယူၢ်ထံၣ်ထီၣ်တၢ်ယူၢ်န့ၣ် ဟဲလံတဲဝဲ နၤလၢယၤတကိးလီၤတဲဝဲ ဒ်သိးသိးလီၤ. အဃိသတးန့ၣ် အါစုအါဘျီနီၤ ပတၢ်နာ်မ့ၢ်တထီၣ်ဘးဘၣ်ဒီး ပတၢ်အိၣ်မူမ့ၢ်တလိၤစ့ၢ်ကီးဘၣ်န့ၣ် တၢ်ဝံတၢ်နါန့ၣ်က့တပျံၤဘၣ်ဘၣ်. ပတဲလၢယွၤအစိကမီၤန့ၣ် တအိၣ်ဒီးပှၤစ့ဘၣ်. မ့မ့ၢ်ပဒီပုၢ်ဝဲၢ်လၢ တယူၤထံဘါယွၤဘၣ်န့ၣ် အဝဲသ့ၣ်သိအီၣ်ဝဲလၢ သီခါတၢ်အူမ့ၢ်ဂ့ၤ ဒီးသိအီၣ်ဝဲလၢတၢ်အူလၢ အူသၢဘျီယွၤကလုၢ်လီၢ်ဘၣ်န့ၣ် တၢ်ယူၢ်ပျံၤက့လီၤ. စံးဘျုးစံးဖှိၣ်ဘၣ် ဂိၤမီၣ်သကိး ဒီပုၢ်ဒီဝဲၢ်ကိးဂၤဒဲး, ပဟဲတဲသကိးဒီး ဟဲဒုးန့ၢ်သုတၢ်လီၢ်လၢအနီၢ်ကီၢ်ကၢ်တပှၢ်တၢၢ်လီၤ. တမ့ၢ်လၢပခံကးတူဘၣ်နီၤ. အဃိသတးန့ၣ် ပစံးဘျုးသုလၢသုကွၢ်ပသး ဒီးသုအဲၣ်ဒိးနၢ်ဟူအါထီၣ်ဒံးအဃိသတးန့ၣ် FC သ့ၣ်တဖၣ်ဃ့ၢ်ထီၣ်ဝဲလၢ ဘၣ်ဃးတၢ်မုၢ်လံၤမုၢ်ခွါတၢ်ဝံတၢ်နါန့ၣ် ဘူၣ်ဒီး ကဘၣ်ဟဲတဘူၣ်ဒီးကဘၣ်ဟဲအဃိသတးန့ၣ် စံးဘျုးစံးဖှိၣ်သုဒိၣ်မးနီၤ. ဆၢဂ့ၤဆၢဝါသုလၢမ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.